ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တချုးလၢလဲၤလၢတၢ်ကစီၣ်ဒံးဘၣ်ဒီး ယက အဝဲဒၣ်ဘိးဘၣ်သ့ၣ်ညါဆိပာ်စၢၤဆ့ကၤတဘ့ၣ်အဂ့ၢ်ကျိၤတစဲးဖိနီၤ, လၢညါပူၤကွံာ်ယတဲလီၤလံ အဝဲဒၣ်ဆ့ကၤတဘ့ၣ်န့ၣ်ဒီး ပှၤလၢအဆှၢန့ၢ်ယၤန့ၣ် မ့ၢ်ဝဲဒၣ်ပပုၢ်သရၣ်တဂၤ, အဝဲအိၣ်ဝဲဒၣ်လၢမဲၢ်လါလူၤ မဲၢ်လါနီလၢန့ၣ်တကပၤ, အဃိသတးဒီးန့ၣ်ဒီး ဆ့ကၤတဘ့ၣ်အံၤ သုကွၢ်မ့ၢ်ဂ့ၤန့ၣ် ဝံသးစူၤဒီပုၢ်ဒီဝဲၢ် သု order လၢအဝဲအိၣ်သ့လီၤ. လၢ ပုၢ်သရၣ်တဂၤန့ၣ် အဝဲအ page န့ၣ် ကိးဝဲဒၣ်မဲၢ်လါလူၤ farm သု contact အီၤ ဒီးသုဆဲးကျိးအီၤသ့န့ၣ်လီၤ. ဘၣ်မနုၤအဃိသတးလဲၣ် အဝဲဒၣ်သနာ်က့ ဘၣ်သးဆါဝဲဒၣ်က့ၤ ဆ့ကၤတခါအံၤ အဝဲဘၣ်အံးထွဲကွၢ်ထွဲဝဲဒၣ် ပှၤဖိဒံဖိသၣ်လၢလိာ်ကွဲဖျၢၣ်ထူသ့ၣ်တဖၣ်န့ၣ် တဘျုးဂၤညါ, ဘၣ်ဘျီန့ၣ်ဒီး တၢ်စံၣ်လီၤစံၣ်လီၤ သိပှ့ၤချါပှ့ၤ အဝဲလိၣ်ဘၣ်ဝဲဒၣ်က့ၤ အဃိသတးဒီးန့ၣ်ဒီး တဲဝဲဒၣ်လၢ ပှၤပှ့ၤစၢၤသးဆ့ကၤမ့ၢ်အိၣ်ဒီး ဟးဆှၢပှၤဖိဒံဖိသၣ်လိာ်ခိၣ်လိာ်ကွဲလၢန့ၣ်လၢအံၤဒီး သးသိပှ့ၤကအိၣ်ဝဲဒၣ်တစဲးဖိ, အဃိသတးဒီးန့ၣ်ဒီး သုမ့ၢ်အဲၣ်ဒိးမၤစၢၤ ဆ့ကၤတဘ့ၣ်အံၤန့ၣ် သုဆဲးကျိးအီၤသ့န့ၣ်လီၤ. ကဲ, ဒီပုၢ်ဒီဝဲၢ်သ့ၣ် ပကလဲၤကဒါက့ၤလၢတၢ်ကစီၣ် တဂီၤညါအံၤ တၢ်ကစီၣ်တခါအံၤပှၤ ယထံၣ်လၢယိၤတၢ်ကစီၣ်ရၤလီၤဝဲဒၣ်တဘျုးခါညါ, တၢ်ကစီၣ်တခါအံၤန့ၣ် ဘၣ်ထွဲလိာ်သးဒီးအဝဲ ပယီၤသုးအ drone တခါ အဝဲဟဲလီၤတဲာ်ဝဲဒၣ်လၢယိၤကီၢ်တကပၤအကစီၣ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး ယဟံးန့ၢ်ဝဲဒၣ်လၢ Matichon Online အဝဲကွဲးလီၤတၢ်ကစီၣ်ခိၣ်တီ တဲဝဲဒၣ် Drone kamikaze ของเมียนมา ติดกระบอกแก๊สคาดเป็นหัวระเบิด ตกในเขตไทย ทหารประสานเจ้าหน้าที่เก็บกู้ အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢပယီၤသုးအ drone kamikaze အဟဲလီၤတဲာ်ဝဲဒၣ်လၢယိၤကီၢ် ဒီးတဲဝဲဒၣ် အအိၣ်ဝဲဒၣ်ဒီး gas တခါ အဃိန့ၣ် ပှၤတယာ်ဝဲဒၣ် gas တဖျၢၣ်န့ၣ်မ့ၢ် အလၢအကိပူၤန့ၣ် ကမ့ၢ်ဘၣ်ပူၤမ့ၣ်ပိၢ်ဃီဧါ အဟဲလီၤတဲာ်လၢယိၤကီၢ် အဃိသတးဒီးန့ၣ်ဒီး ယိၤသုးလၢဟံးမူဒါလၢထံဆၢကီၢ်ဆၢဖဲန့ၣ်န့ၣ် ဘၣ်ကိးဝဲဒၣ် EOD ပှၤလၢအထၢမ့ၣ်ပိၢ်သ့ၣ်တဖၣ် ဟဲထုးထီၣ်ကွံာ်ဝဲဒၣ် drone kamikaze တဘ့ၣ်အံၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 22 နွံ 2025 ဖဲဂီၤခီ 8 နၣ်ရံၣ် 26 မံးနံး ဖဲအပူၤကွံာ်တခီနၣ်ရံၣ်အံၤလီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲတၢ်တနံၤညါအံၤ 22 နွံ 2025 န့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ အကၠိကိးဝဲဒၣ်လၢ ခုၣ်မဲၣ်ဝ့ၢ် လၢမဲၣ်ဝ့ၢ်အကၠိ အအိၣ်ဝဲဒၣ်တၢ်လီၢ်န့ၣ် လၢ หมู่ที่ 5 ตำบลท่าสองยาง อำเภอท่าสองยาง จังหวัดตาก လၢမဲၢ်တဝီအဟီၣ်ကဝီၤလၢန့ၣ်တကပၤန့ၣ် တဲဝဲဒၣ် ပာ်ဖျါထီၣ်ဝဲဒၣ်ထံၣ်ဝဲဒၣ် drone ယိၤကိးဝဲဒၣ်လၢ อากาศยานไร้คนขับ ထံၣ်ဝဲဒၣ် drone လီၤတဲာ်ဝဲဒၣ်လၢပှၢ်ပူၤ ကၠီၤကၠိလိာ်သးဒီး ပှၤသဝီပူၤန့ၣ် 5 ကံလိတဲဝဲ. အဃိသတးဒီးန့ၣ်ဒီး ပှၤလဲၤဒုးသ့ၣ်ညါဝဲဒၣ်ယိၤသုးဖါသူ လၢအဟံးမူဒါဖဲန့ၣ် ယိၤသုးဖါသူနီၣ်ဂံၢ် 3552 လၢအအိၣ်ဝဲဒၣ်လၢလီၢ်ကဝီၤဖဲန့ၣ် ဒ်သိးဒီး ကလဲၤကွၢ်စူၣ်ကွၢ် drone တဘ့ၣ်အံၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်တဲဝဲ တုၤမ့ၢ်လၢယိၤသုးဖါသူသ့ၣ်တဖၣ်လဲၤတုၤဘျီန့ၣ် ထံၣ်ဘၣ်ဝဲဒၣ် drone တဘ့ၣ်အံၤန့ၣ် မ့ၢ်ဝဲဒၣ် drone kamikaze ဒီးထံၣ်ဃုာ်စ့ၢ်ကီးဝဲဒၣ် တၢ်ပီၣ်တၢ်လီလၢ drone တဘ့ၣ်အံၤလီၤတဲာ်အလီၢ်န့ၣ်ဒီး တဲဝဲဒၣ်လၢပာ်ဝဲဒၣ် drone အမိၢ်ပှၢ်တဘ့ၣ်, ဝံၤဘျီန့ၣ်ဒီး battery တဖျၢၣ်, ဝံၤဘျီန့ၣ် ယိၤကိးဝဲဒၣ် ตัวรับสัญญาณ มอเตอร์หนึ่งตัว တၢ် ပကတဲဒ်လဲၣ် တၢ်အစဲးတဖျၢၣ်မး တဲဝဲဒၣ်, ဝံၤဘျီန့ၣ်ဒီး gas အဝဲ အဒီကျီၣ်တကျီၣ် ဘၣ်တၢ်ဘံတံၢ်ဃာ်ဝဲဒၣ်ဒီး အဝဲဒၣ် drone န့ၣ် အခိၣ်သၣ်ဃံတဲဝဲ, ဒီးဘၣ်တၢ်တယာ်ဝဲဒၣ်လၢတၢ်တခါန့ၣ်လီၤ ကမ့ၢ်ဝဲဒၣ်မ့ၣ်ပိၢ်, အနီၣ်ဂံၢ်န့ၣ် ကိးဝဲဒၣ် DW 6 ဟိ 6 ဝး ဝံသးစူၤ ဝး 6, DW ဝး 6, မ့မ့ၢ်လၢအဖီလာ်ဃီန့ၣ် ကွဲးလီၤဝဲဒၣ် 85 ခဲလၢာ်န့ၣ် တဖျၢၣ်န့ၣ်လီၤ. အဝဲန့ၣ် ပကတဲဒ်လဲၣ် အ gas အမ့ၣ်ပိၢ်တဖျၢၣ်န့ၣ် အကွဲးလီၤဃာ်ဝဲဒၣ်ဒီး အနီၣ်ဂံၢ်နီၣ်ဒွးကကန့ၣ်န့ၣ် တဲဝဲဒၣ်. ဝံၤဘျီန့ၣ် တုၤမ့ၢ်လၢပှၤဘၣ်မူဘၣ်ဒါသ့ၣ်တဖၣ် ယိၤသုးကွၢ်ထံသမံသမိးဝဲဒၣ်ဝံၤဘျီန့ၣ်ဒီး အဝဲမၤဃာ်ဝဲဒၣ်တၢ်ပနီၣ်လၢ drone kamikaze လီၤတဲာ်အလီၢ်အံၤန့ၣ် မ့ၢ်ဝဲဒၣ်တၢ်ဘၣ်ယိၣ်အလီၢ် တအဲၣ်ပှၤသဝီဖိသ့ၣ်တဖၣ်လဲၤနုာ်လီၤဘူးဘၣ်, ဒီးဒုးသ့ၣ်ညါစ့ၢ်ကီးဝဲဒၣ်သဝီသးပှၢ် ဒ်သိးဒီးကတဲကျၢၤက့ၤအပှၤသဝီဖိသ့ၣ်တဖၣ် လၢတၢ်လီၢ်ဝဲန့ၣ် လဲၤမၤဘူးဒံးတဂ့ၤ. ဘၣ်မနုၤအဃိသတးလဲၣ် ကဘၣ်အိၣ်ခိးပှၤဘၣ်မူဘၣ်ဒါ လဲၤမၤဝံၤမၤရှဲက့ၤဝဲဒၣ်န့ၣ်လီၤ. မ့မ့ၢ်လၢ drone kamikaze အက့အခီ လၢအလီၤတဲာ်သ့ၣ်တဖၣ်အံၤန့ၣ် ကဘၣ်မၢပှၤဘၣ်မူဘၣ်ဒါဟဲထၢ ဒီးက့ၤပာ်ဖှိၣ်က့ၤဝဲဒၣ်တဲဝဲ, အဃိသတးဒီးန့ၣ်ဒီး တဲဝဲ ဘၣ်တၢ်ထၢက့ၤဝဲဒၣ်လံ ဒီးအဝဲအက့ၢ်အခီသ့ၣ်တဖၣ်န့ၣ်ဒီး ဘၣ်တၢ်လဲၤပာ်ဖှိၣ်က့ၤဝဲဒၣ်လၢယိၤသုးဖါသူနီၣ်ဂံၢ် 3 5 ဝး 2 လၢမဲၢ်တဝီအတၢ်လီၢ် ဒ်သိးဒီးကပာ်ဃာ်န့ၢ်ဝဲဒၣ် မ့မ့ၢ်ဘၣ်ဃီန့ၣ် ကဆှၢဃီၤဝဲဒၣ်ဆူပှၤဘၣ်မူဘၣ်ဒါ ဒ်သိးဒီးအဝဲကကွၢ်ထံသမံသမိးဝဲဒၣ် drone တခါအံၤ ဆူမဲာ်ညါတပတီၢ်ကဒီးန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ်ကကးအံၤ တဲဝဲ สำหรับกระบอกแก๊สติดกับหัวเครื่องบิน ซึ่งคาดว่าเป็นหัวระเบิด ปัจจุบันยังอยู่ในพื้นที่ တဲဝဲဒၣ် gas လၢဘၣ်တၢ်ဘံတံၢ်ဃာ်ဝဲဒၣ် လၢဘၣ်တၢ်တယာ်ဝဲတၢ်တခါန့ၣ်လီၤ. ကမ့ၢ်မ့ၣ်ပိၢ်န့ၣ် တၢ်တဖျၢၣ်န့ၣ်ဒုးအိၣ်တ့ၢ်ဖဲန့ၣ်ဒံးလီၤ. တဘၣ်တၢ်ထၢဟဲက့ၤကၠီၤဝဲဒၣ်ဒံးဘၣ်. จะประสานส่วนที่เกี่ยวข้องมาดำเนินการเก็บกู้พิสูจน์ทราบต่อไป ကဘၣ်မၢပှၤလၢအသ့အဘၣ်ဘၣ်ဃးဒီးမ့ၣ်ပိၢ် လီၤလီၤဆီဆီ အဝဲကဘၣ်ဟဲထၢက့ၤဝဲဒၣ်န့ၣ်လီၤ. တဲဝဲခီပညီ ပှၤလၢတၢ်နၢ်ပၢၢ်မ့ၢ်တအိၣ်ဘၣ်ဃးဒီးမ့ၣ်ပိၢ်ဘၣ်ဒီးမၤကျီတဂ့ၤ ခဲကီးန့ၣ်ဒီး တကဲထီၣ်တၢ်အဲၣ်တၢ်ကွံဘၣ်သ့ၣ်သ့ၣ်ကကန့ၣ်မ့ၢ်နီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်တမံၤဂ့ၤတလါဂ့ၤ ပှၤဘၣ်မူဘၣ်ဒါ အဝဲဒၣ်တယာ်ဝဲဒၣ် ကဲဝဲဒုးသ့ၣ်ညါဝဲဒၣ် drone kamikaze တဘ့ၣ်အံၤ လၢပထံၣ်လၢအလီၤတဲာ်န့ၣ် ကဘၣ်မ့ၢ်ပယီၤသုးအတၢ်တဲဝဲဒၣ်. ဘၣ်မနုၤအဃိသတးလဲၣ် တဲဝဲဒၣ် drone kamikaze တဘ့ၣ်အံၤန့ၣ် အလဲၤလီၤဂာ်လိာ်သးဒီး drone kamikaze လၢအဟဲတူၢ်သံလီၤအသးလၢကျိၣ်ယီလ့ ခံဘျီဘျီသၢဘျီဘျီဖဲအပူၤကွံာ်အံၤန့ၣ် တဲဝဲ drone တဒိန့ၣ် တမျိုးဃီမ့ၢ်တဲဝဲဒၣ် လၢအဟဲတူၢ်သံလီၤအသးလၢကညီတၢ်ထူၣ်ဖျဲးသုးမုၢ်ဒိၣ်အဝဲၤလီၢ် လၢသုးက့နီၣ်ဂံၢ် 7 အတၢ်ပၢတကပၤ တဲဝဲဒၣ်ခံဘျီ ဖဲလါမၤစး 18 သီတနံၣ်ညါအံၤတဘျီ, ဒီးဖဲလါ June 12 သီ တၢ်တနံၣ်ညါအံၤတဘျီန့ၣ်လီၤ. Drone တခါအံၤ လဲၤလိၤလိာ်သးဒီး drone လၢအဟဲလီၤတဲာ်တူၢ်သံအသးလၢအပူၤကွံာ်ခံဘျီ, မုၢ်နံၤမုၢ်သီလၢယတဲပၠးဂုာ်တံၤသကိးန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ဒီး ကွဲးက့ၤဝဲဒၣ်ဆူမဲာ်ညါတစဲး, တဲဝဲဒၣ်ကကးအံၤ จากการตรวจสอบคาดว่า โดรนที่บินตกข้ามมายังฝั่งไทย ทหารเมียนมาน่าจะมีจุดมุ่งหมายเพื่อบินโจมตีฐานที่มั่นของกองกำลังกะเหรี่ยง ตรงข้ามบ้านขุนห้วย ขุนแม่เวย တဲဝဲဒၣ်လၢ ယိၤသုးသ့ၣ်တဖၣ်န့ၣ်ဒီး တယာ်ဝဲဒၣ်လၢပယီၤအ drone kamikaze တဘ့ၣ်အံၤန့ၣ် အတၢ်မုၢ်လၢ်အတၢ်တိာ်ပာ်အတၢ်ပညိၣ်န့ၣ် တဲဝဲဒၣ်လၢ ဘၣ်တဘၣ်ကဟဲယူၤတူၢ်သံလီၤအသးလၢကညီသုးတၢ်လီၢ် လၢအအိၣ်တခီတဝၢ်လီၤအသးဒီး အဝဲသဝီလၢ drone တဘ့ၣ်အံၤန့ၣ် လဲၤလီၤတဲာ်အလီၢ်န့ၣ် ပကိးလၢမဲၢ်ဝ့ၤ အသဝီန့ၣ်လီၤ. အခီပညီမဲၢ်ဝ့ၤသဝီန့ၣ်အိၣ်လၢယိၤကီၢ်ပူၤ လၢအဝဲသူမဲကျိအဝၢ်ဃီန့ၣ် ကညီသုးအတၢ်လီၢ်အိၣ် အဃိန့ၣ် ယိၤသုးတယာ်ဝဲဒၣ်လၢ drone တဘ့ၣ်အံၤ ကဟဲယူၤဒီးတူၢ်သံလီၤအသးဖဲကညီသုးတၢ်လီၢ် လၢအအိၣ်တခီတဝၢ်လီၤသးဒီးမဲၢ်ဝ့ၤန့ၣ်လီၤ. ဘၣ်ဆၣ်နာ်က့အတၢ်န့ၣ်မ့ၢ် အသးဟဲကတၢၢ်န့ၢ်အီၤလၢကျဲကလဲၣ် မ့တမ့ၢ်ဘၣ်ဃီမ့ၢ်အဟးဖျိးကျဲဃီဧါ မ့တမ့ၢ်ဘၣ်ဃီန့ၣ်ဒီးမ့ၢ် တၢ်သူတၢ်ပှိၤဝၢ်ဖျိးဝၢ်လီၤတဲာ်ကွံာ်အတၢ်ဃီဧါ အလဲၤလီၤတဲာ်ဝဲဒၣ်လၢမဲၢ်ဝ့ၤသဝီပှၢ်ပူၤ တဘူးဒီးပှၤဟံၣ် တဘူးဒီးပှၤဃီဘၣ် ဒီးဂ့ၤကလးက့လီၤ ပှၤတဂၤလီၤဖုလၢပှၤသဝီပူၤဒုး တလိၣ်ဆိကမိၣ်လၢၤဘၣ်ဝဲန့ၣ် ပှၤသဝီဖိတကျၢၤတငါဘၣ် ကဘၣ်ဒိဘၣ်ထံးကသံဘၣ်ဖုး အဃိသတးဒီးန့ၣ် ကွဲးက့ၤဝဲဒၣ်လၢအကတၢၢ်န့ၣ်ဒီး တဲဝဲဒၣ် แต่เกิดความผิดพลาดของตัวโดรน ทำให้เสียการควบคุมมาตกฝั่งไทย ဘၣ်တၢ်တယာ်ဝဲဒၣ်လၢတဲဝဲဒၣ်ဘၣ်တဘၣ်အ drone န့ၣ် ပှၤ control ဝဲန့ၣ် မ့ၢ်အတၢ်ကမူးကမၣ်န့ၢ်အီၤခီဧါ, မ့တမ့ၢ်ဘၣ်ဃီန့ၣ်ဒီး ဟဲသးလၢမူခိၣ်ကလံၤသီၣ်ဂီၤ တဘၣ်ဂီၢ်ဘၣ်အဃိန့ၣ်ဒီး အဝဲထူၣ်ဖျဲးလီၤသးဒီးပှၤ control အလီၢ်အဃိန့ၣ် တဲဝဲဒၣ်မ့ၢ်အတၢ်ဟဲကၢလီၤကွံာ်အသးလၢယိၤကီၢ်တကပၤ ကလဲၤဝဲဒၣ်အသးဒ်န့ၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဃာ်ဝဲဒၣ်တုၤဖဲန့ၣ်လီၤ. ဝံၤဘျီန့ၣ်ဒီးပဖီၣ်လီၤတပျုာ်ဝဲဒၣ်ဒီးတၢ်ဂီၤဒုးတဘျုးဘ့ၣ်ညါ, အဃိသတးဒီးန့ၣ်ဒီး ယတဲတၢ်မ့ၢ်ကတၢၢ်ဘျီန့ၣ်ဒီး ယကဖီၣ်လီၤဒုးကွၢ် တမူတကိးသ့ၣ်တဖၣ်လၢတၢ်ဂီၤသ့ၣ်တဖၣ်အံၤစ့ၢ်ကီးန့ၣ်လီၤ. အဝဲအံၤ မ့ၢ်ဝဲဒၣ်ပယီၤသုးအတၢ်ကူၣ်ထီၣ်ဖးလီၤ လၢ မ့မ့ၢ်ဖဲန့ၣ်လၢသုးက့နွံတကပၤ, သုးက့နွံတကပၤတီတီလီၤ. အဃိန့ၣ်ဒီး ယဆိကမိၣ်သးလၢသုးက့ပှၤဘၣ်မူဘၣ်ဒါသ့ၣ်တဖၣ်ကဘၣ်လူၤဃုသ့ၣ်ညါက့ၤလီၤ. မ့ၢ် drone တဘ့ၣ်အံၤ မ့ၢ်အဟးထီၣ်တၢ်လီၢ်ဖဲလဲၣ်တတီၤလဲၣ် လၢအပူၤကွံာ်န့ၣ် ယဆိကမိၣ်သးန့ၣ် ပပှၤသ့ၣ်တဖၣ်ကသ့ၣ်ညါဝဲဒၣ်လံမ့ၢ်အဟးထီၣ်ဖဲလဲၣ်, အဃိသတးဒီးန့ၣ် ယဆိကမိၣ်တၢ်ဆၢကတီၢ်မ့ၢ်ဘၣ် မ့ၢ်အိၣ်ဘၣ်ဖုးလၢပလီၢ်ကဝီၤဖဲန့ၣ်န့ၣ် အဝဲဒၣ်သုးကလၢၤတဖျၢၣ်န့ၣ်ဒုး ယဆိကမိၣ်သးလၢ အခါမ့ၢ်ဘၣ်ဒုး ပှၤကဘၣ်လဲၤရှဲကွံာ်ဝဲဒၣ်ဒၣ်ဃီ, ယဆိကမိၣ်သးကကန့ၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ် လၢဖျီၣ်ဖးဒိၣ်ညါ တနံၤညါအံၤ ယိၤတၢ်ကစီၣ်ကိးခါဒဲး လီၤသကိးဝဲဒၣ်ပြးပြးပြးကလာ်န့ၣ်လီၤ. ကဲ ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ် ထဲထဲအံၤလီၤ. တၢ်ဘျုး.